လၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ တဘျီကဒီး ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Thairath Online အတၢ်ကစီၣ်တခါ, တၢ်ကစီၣ်တနံၤညါ ယကဟံးန့ၢ် တၢ်ကစီၣ်တခါ ယကဟံးန့ၢ်ခံခါ, ကလဲၤဆိလၢတိခိၣ်တခါ တၢ်ဂ့ၢ်တၢ်ကျိၤန့ၣ် ဘၣ်ထွဲဘၣ်ဃးလိာ်သးဒီး ယိၤအပဒိၣ်ဒီး Cambodia အပဒိၣ်ကတိၤဂ့ၢ်လိာ်အသး ဘၣ်ဃးဒီး ဖဲမနၤအတၢ်ဂ့ၢ် မတၤခးဆိ မတၤခးဆိလဲၣ်န့ၣ်လီၤ. ကဲ ပကလဲၤကွၢ်ဆိလၢယိၤတကပၤ, လၢယိၤတကပၤန့ၣ် Thairath Online ကွဲးဖျါထီၣ်ဝဲဒၣ်အခိၣ်တီတဲဝဲဒၣ်လၢ มีข้อตกลงไม่ถึง 24 ชั่วโมง กัมพูชาละเมิดอีก กระทรวงการต่างประเทศแถลงการณ์เรียกร้องหยุดยิงทันที အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢတၢ်ပတုာ်တၢ်ခးမၤတတုၤ 24 နၣ်ရံၣ်ဒံးဘၣ် တဲဝဲဒၣ် Cambodia လုၢ်သ့ၣ်ခါပတာ်ဝဲဒၣ်လံ. အဃိန့ၣ် ထံဂုၤကီၢ်ဂၤဝဲၤကျိၤလၢယိၤကီၢ်န့ၣ်ဒီး ပာ်ဖျါထီၣ်တဲဝဲဒၣ်လၢ Cambodia ဧၢ ပတုာ်ကွံာ်နတၢ်သကဲးပဝးတခါအံၤတက့ၢ်. တၢ်ကစီၣ်ကွဲးလီၤဝဲဒၣ်ဖဲ 37 2025 ဖဲဂီၤခီ 9 နၣ်ရံၣ် 35 ပနံးန့ၣ်လီၤ. ကဲ တၢ်ကစီၣ်ခိၣ်တီဖီလာ်နီၤ ထံဂုၤကီၢ်ဂၤဝဲၤကျိၤလၢယိၤကီၢ်တကပၤပာ်ဖျါထီၣ်ဝဲဒၣ်တဲဝဲဒၣ်ဃ့ထီၣ်ဝဲဒၣ်လၢ Cambodia န့ၣ် ပတုာ်ကွံာ်တၢ်ခးန့ၣ် မၤကွၢ်မ့ၢ်လီၤတံၢ်လီၤဆဲးတစဲးဖိ တဲဝဲဒၣ် တၢ်ပတုာ်တၢ်ခးဒီး ဘၣ်ပတုာ်တၢ်ခးသ့, နတၢ်ခးန့ၣ် တၢ်တတုၤ 24 နၣ်ရံၣ်ဒီး နလုၢ်သ့ၣ်ခါပတာ်လံတဲဝဲ, ခးဃီၤဝဲဒၣ်ယိၤဒီးကျိလၢအဆံးသ့ၣ်တဖၣ်တဲဝဲ, ဒီးစုမ့ၣ်ပိၢ်ကွံာ်ဃီၤဝဲဒၣ်ယိၤလၢတၢ်လီၢ်ဖူမၣ်ခုၣ် ဖဲစံးစက့ၤန့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီဖီလာ် တၢ်ကစီၣ်ကွဲးဒီးဆူမဲာ်ညါတဲဝဲဒၣ်တဂီၤညါအံၤ 8 နၣ်ရံၣ်အမံးနံး 50 လၢယိၤတကပၤထံဂုၤကီၢ်ဂၤဝဲၤကျိၤ ပာ်ဖျါထီၣ်ဝဲဘၣ်ဃးဒီး Cambodia အတၢ်လုၢ်သ့ၣ်ခါပတာ်ဝဲ တၢ်ပတုာ်တၢ်ခးအဂ့ၢ်အကျိၤ စံးဝဲဒၣ်ကကအံၤ တဲဝဲဒၣ်ဖဲ 29 သီမုၢ်နၤခီ 2025 န့ၣ် တၢ်ဆၢကတီၢ်တတုၤ 24 နၣ်ရံၣ်ဒံးဘၣ်အဆၢကတီၢ်ခါ ဖဲတၢ်မၤဝဲဒၣ်တၢ်ပတုာ်တၢ်ခးလၢယိၤဒီး Cambodia အဘၢၣ်စၢၤန့ၣ် တဲဝဲဒၣ် Cambodia အသုးန့ၣ် ခးဝဲဒၣ်ယိၤဒီးကျိလၢအဆံး ปืนขนาดเล็ก ဒ်ဆိကမိၣ်ကမ့ၢ်ကျိဖိသ့ၣ်တဖၣ်န့ၣ်လီၤ M16 ဧါ မ့တမ့ၢ်ဘၣ်အီၤကျိဖုၣ်ဧါ ဒ်န့ၣ်သ့ၣ်တဖၣ် ဝံၤဘျီန့ၣ် တဲဝဲဒၣ် စၢးဃီၤန့ၢ်ဝဲဒၣ်ယိၤလၢစုမ့ၣ်ပိၢ်တၢ်လီၢ်န့ၣ် လၢဖူမၣ်ခုၣ်စံးစက့ၤတဲဝဲဒၣ်. အဃိသတးဒီးန့ၣ် ခီဖျိလၢအဝဲတၢ်ဆဲးတိဆဲးခွဲး မၤဝဲဒၣ်ကကန့ၣ်အဃိန့ၣ်ဒီး တဲဝဲဒၣ်လၢ การโจมตียังคงดำเนินต่อไปจนถึงเช้าวันที่ 30 กรกฎาคม 2568 ခီဖျိလၢအတၢ်ဆဲးတိဆဲးခွဲးယိၤကန့ၣ်အဃိန့ၣ် တၢ်ဒုးန့ၣ် ကဲထီၣ်ကဒီးဝဲဒၣ်တုၤဝဲဒၣ်လၢတဂီၤညါအံၤ ဖဲလါထီၣ်အသီ 30 နွံ 2025 န့ၣ်လီၤ. အဝဲန့ၣ်ထံဂုၤကီၢ်ဂၤဝဲၤကျိၤလၢယိၤတကပၤ ပာ်ဖျါထီၣ်ဝဲဒၣ်ကကန့ၣ် ဝံၤဘျီန့ၣ် တဲဝဲဒၣ်လၢ เหตุการณ์ดังกล่าวเป็นการโจมตี หลังจากทั้งสองฝ่ายมีข้อตกลงบังคับหยุดยิง အဝဲအံၤတဲဝဲဒၣ်မ့ၢ်ကဒီးဝဲဒၣ်တၢ်ခးလိာ်သးဖဲ ကီၢ်ခံဘ့ၣ်လဲၤမၤဝဲဒၣ်တၢ်ပတုာ်တၢ်ခးဖဲ 28 သီ တဲဝဲတၢ်ပတုာ်တၢ်ခးန့ၣ်ဒီး ကဘၣ်စးထီၣ်ဝဲဒၣ်ဖဲ 28 သီဖးဖီမုၢ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် Cambodia အတၢ်မၤတခါအံၤ မ့ၢ်ဝဲဒၣ်တၢ်လုၢ်သ့ၣ်ခါပတာ် တၢ်တဒိကနၣ်မၤထွဲ တၢ်ပတုာ်တၢ်ခးအတၢ်နဲၣ်လီၤဘၣ် တဲဝဲဒၣ်. အဃိသတးဒီးန့ၣ် အဝဲအံၤ ဒုးသ့ၣ်ညါပှၤ တဲဝဲဒၣ်လၢ กองกำลังกัมพูชา แสดงให้เห็นว่า แสดงให้เห็นถึงการขาดเจตนารมณ์ที่ดีอย่างชัดเจน အဝဲအံၤတဲဝဲဒၣ်မ့ၢ်ဝဲဒၣ် Cambodia သုး အတၢ်တိာ်ပာ်တခါ လၢတအိၣ်ဒီးတၢ်တိာ်ပာ်လၢအဂ့ၤလၢယိၤအဖီခိၣ်ဘၣ်. အဃိသတးဒီးန့ၣ် တဲဝဲဒၣ်မ့မ့ၢ်လၢပဝဲဒၣ်ယိၤတကပၤခီန့ၣ်ဒီး ပဟံးဃာ်ဂၢၢ်ဂၢၢ်ကျၢၤကျၢၤဘၣ်ဃးဒီးတၢ်ပတုာ်တၢ်ခးအတၢ်နဲၣ်လီၤ ပဝံသးစူၤ လၢာ်ပူၤလၢာ်ချၢလၢာ်အခၢး ကိးမံၤကိးက့ ပဂုာ်ကျဲးစၢးဃ့ၢ်လီၤဘှါစဲတၢ်ဂ့ၢ်ကီလၢအကဲထီၣ်သးသ့ၣ်တဖၣ်အံၤ လၢတၢ်မုာ်တၢ်ခုၣ်အကျဲ ထီဘိတပယူာ်ဃီလီၤ. အဃိန့ၣ် ဃ့ထီၣ်ဝဲဒၣ်လၢ Cambodia န့ၣ် တဲဝဲဒၣ်လၢပတုာ်ကွံာ် သုတၢ်လုၢ်သ့ၣ်ခါပတာ်အံၤ ဒီးပတုာ်ကွံာ်သုတၢ်ခး ကိးမံၤ လၢကျဲကိးဘိဒဲးမ့ၢ်နီၤ တၢ်ဆဲးတိဆဲးခွဲးမနုၤမတၤသ့ၣ်နမၤအီၤလၢၤတဂ့ၤ. ဝံၤဘျီန့ၣ် ဟဲက့ၤမၤထွဲသကိး တၢ်အၢၣ်လီၤလၢပလဲၤမၤသကိးလၢမလ့ၡါကီၢ်န့ၣ်တက့ၢ်. တၢ်ကစီၣ်န့ၣ် Thairath Online ကွဲးလီၤဃာ်ဝဲဒၣ်တုၤဖဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ် လၢယိၤတကပၤအတၢ်ပာ်ဖျါ လၢယိၤတကပၤအတၢ်ပာ်ဖျါကဲ, ဝံၤဘျီန့ၣ် ပကလဲၤကွၢ်ကဒီးလၢအဝဲ Cambodia တကပၤ အဝဲပာ်ဖျါထီၣ်ကဒီးဝဲ ပှၤဒီးယမ့ၢ်တဲတၢ်ဒီးတၢ်ကူးတခါအံၤ ကဲ, လၢ PPTV တၢ်တခါအံၤလၢ Cambodia အဝဲအတၢ်ပာ်ဖျါကဒါက့ၤန့ၣ်ဒီး ယဟံးန့ၢ်ဝဲဒၣ်လၢ PPTV အဝဲကွဲးလီၤဝဲဒၣ်ကကးအံၤ တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်အသးဖဲ ကီၢ်နီၤ กระทรวงการต่างประเทศและความร่วมมือออกแถลงการณ์ တဲဝဲဒၣ်လၢ Cambodia တကပၤသနာ်က့ အသုဝဲသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤ လၢဘၣ်ဃးလိာ်သးဒီးတၢ်ခးလိာ်သး လၢအကဲထီၣ်ဝဲဒၣ်အသးဖဲမနၤ အဂ့ၢ်အကျိၤန့ၣ်လီၤ. ဒီးအဝဲစံးဝဲဒၣ် တဲဝဲဒၣ်လၢယိၤအတၢ်ဟဲပာ်ဖျါထီၣ်သ့ၣ်တဖၣ်န့ၣ် တမ့ၢ်တၢ်လၢအမ့ၢ်အတီဘၣ် တဲဝဲဒၣ် ပဝဲဒၣ်န့ၣ် ပတလုၢ်သ့ၣ်ခါပတာ် တၢ် ပတုာ်တၢ်ခး အတၢ်နဲၣ်လီၤ အတၢ်အၢၣ်လီၤနီတခဲနီတခီၣ်ဘၣ်. အဝဲစံးဝဲဒၣ်ကကးအံၤ တဲဝဲဒၣ် ความมุ่งมั่นของกัมพูชาที่จะรักษาข้อตกลงหยุดยิงนี้เป็นไปอย่างแน่วแน่ တဲဝဲဒၣ်လၢပဝဲဒၣ် Cambodia န့ၣ် ဘၣ်ဃးဒီးတၢ်ပတုာ်တၢ်ခးအတၢ်အၢၣ်လီၤန့ၣ် ပဟံးဃာ်ဖးညါကျၢၤမုဆူဃီလဲၣ် တဲဝဲဒၣ်. အဃိသတးဒီးန့ၣ် တဲဝဲဒၣ်လၢပဝဲဒၣ် Cambodia အသုးန့ၣ် ไม่กระทำการใดๆ ပတမၤတၢ်လၢအဘၣ်ထွဲဘၣ်ဃးလိာ်သးဒီး တၢ်လုၢ်သ့ၣ်ခါပတာ် နီတမံၤနီတကျးဘၣ် တဲဝဲဒၣ်. အဃိသတးဒီးန့ၣ် အဝဲအံၤ အတလိၤလိာ်သးဒီးယိၤအပဒိၣ်အတၢ်ပာ်ဖျါဘၣ်. အဲၣ်ဒိးတဲဝဲဒၣ်လၢယိၤပဒိၣ်အတၢ်ပာ်ဖျါန့ၣ် မ့ၢ်တၢ်ပာ်ဖျါတခါလၢခံအူၣ်ဒီးကးကီးဝဲဒၣ် တဲဝဲဒၣ်ကကးန့ၣ် ကွဲးတၢ်တခါဘၣ်ဒိဖးဆါညါ ကွဲးဝဲဒၣ်ကကးအံၤ ซึ่งขัดต่อข้อกล่าวหาที่กุขึ้น တၢ်လၢกุขึ้นန့ၣ် အခီပညီခံအူၣ်ကးကီးထီၣ် ในแถลงการณ์อย่างเป็นทางการของรัฐบาลไทย တဲဝဲဒၣ် အဝဲန့ၣ်ယိၤအတၢ်ပာ်ဖျါလၢတဲဝဲဒၣ်လၢ Cambodia လုၢ်သ့ၣ်ခါပတာ်ဝဲဒၣ်န့ၣ် မ့ၢ်ဝဲဒၣ်ယိၤအတၢ်ခံအူၣ်ကးကီးထီၣ်ဝဲဒၣ်ခဲလၢာ်ခဲဆ့န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ပဝဲဒၣ် Cambodia ကီၢ် ပတူၢ်လိာ်တသ့ဘၣ် လၢယိၤအပဒိၣ်ထံဂုၤကီၢ်ဂၤဝဲၤကျိၤအတၢ်ပာ်ဖျါ လၢအမ့ၢ်တၢ်ခံအူၣ်ကးကီးအတၢ်ပာ်ဖျါတဘျီညါအံၤန့ၣ် အတလိၤလိာ်သးဒီးတၢ်မ့ၢ်တၢ်တီလၢအကဲထီၣ်ဘၣ်. အဃိသတးဒီးန့ၣ် အဝဲအံၤ မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ လၢပတအၢၣ်လီၤအီၤဘၣ်န့ၣ်လီၤ. ဒီးအဝဲစံးဝဲဒၣ်ကကးအံၤ လၢအကတၢၢ်န့ၣ် တဲဝဲဒၣ် กัมพูชาขอย้ำว่าไม่มีความตั้งใจที่จะละเมิดข้อตกลงหยุดยิง Cambodia န့ၣ် စံးကဒီးဝဲဒၣ်လၢပအိၣ်ဒီးတၢ်တိာ်ပာ်ကျၢၤမုဆူ လၢပတမၤကမၣ်တၢ်သိၣ်တၢ်သီ တၢ်အၢၣ်လီၤလၢပကပတုာ်တၢ်ခးနီတထံၣ်ဘၣ် ไม่ว่าในปัจจุบันหรือในอนาคต ခဲခါအံၤမ့ၢ်ဂ့ၤ ဒီးခါဆူညါမ့ၢ်ဂ့ၤ ပတလုၢ်သ့ၣ်ခါပတာ်ဘၣ် တဲဝဲဒၣ် เป้าหมายหลักของเราคือการทำให้สันติภาพไม่เพียงแต่จะดำรงอยู่เท่านั้น แต่ยั่งยืน တဲဝဲဒၣ်လၢပကဟံးဃာ်ဝဲဒၣ် ပတၢ်ပညိၣ်မး ပတၢ်ပညိၣ်လၢအခိၣ်သ့ၣ်န့ၣ် ပကဟံးဃာ်တၢ်မုာ်တၢ်ခုၣ်လၢအဂၢၢ်အကျၢၤန့ၣ်လီၤ. အဝဲအံၤတဲဝဲဒၣ် ပတၢ်ဟံးဃာ်အံၤန့ၣ် မ့ၢ်ဝဲဒၣ်လၢထံကီၢ်ခံဘ့ၣ်အတၢ်ဘျုးအတၢ်ဖှိၣ်တပူၤဃီန့ၣ်လီၤ. အဝဲန့ၣ်လၢ Cambodia တကပၤပာ်ဖျါထီၣ်ဝဲဒၣ် ပှၤလၢအကွဲးဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် PPTV အတၢ်ကစီၣ် ကွဲးဖျါဝဲဒၣ်ဖဲတဂီၤညါအံၤစ့ၢ်ကီးန့ၣ်လီၤ. လွဲၢ်ကဒါက့ၤတဂၤတကျိၤတဂၤတကျိၤ လၢလၢပူၤတဂၤ လၢလၢချၢတဂၤ အနီၢ်ကီၢ်န့ၣ်ဒုးလၢယိၤတကပၤန့ၣ် အဝဲ ပှၤဘၣ်မူဘၣ်ဒါန့ၣ် တပျ့ၤ Cambodia လၢမနၤလံ လၢကျိပိသီၣ်န့ၣ်ဒုးဆဲးလံ လၢယတဲဂုာ် ဒီပုၢ်ဒီဝဲၢ်သ့ၣ်တဖၣ်တၢ်ကစီၣ်ဖဲမနၤန့ၣ် ဖဲအဝဲ Cambodia ကျိပိသီၣ်ထံၣ်ဃီန့ၣ် ယိၤဆဲးထံၣ်ဃီလီၤ. ယိၤပာ်ဖျါထီၣ်လၢပျၢ်ဃီလီၤ လၢယိၤကျိာ်ဒီးလၢကလီၤဝါကျိာ် တဘျီဃီပြးကလၤထံၣ်ဃီလီၤ. အဃိသတးဒီးန့ၣ်ဒီး တဂီၤညါအံၤ အဝဲမၤလီၤတံၢ်ကဒီးဝဲဒၣ်တပျၢ်ဒီး အပှၢ်တၢ်ဂ့ၢ်တၢ်ကျိၤတခါန့ၣ် Cambodia တူၢ်ဝဲဒၣ်တန့ၢ်ဘၣ်. တဲဝဲဒၣ်လၢယိၤန့ၣ် အတၢ်ခံအူအတၢ်ကးကီးထီၣ်တၢ်လီၤ တဲဝဲဒၣ် မၤတဘၣ်လၢၤဘၣ်. တဂၤတဲသ့တမံၤ တဂၤတဲသ့တမံၤလီၤ. ဒီးပကနၣ်အီၣ်က့ၤကလဲၣ်တပၤလဲၣ်ဒုးတဲတဘၣ်ဘၣ် ဘၣ်ဆၣ်နာ်က့ဒီး မ့မ့ၢ်လၢ ယိၤတၢ်ကစီၣ်ဖဲမနၤန့ၣ် ဒုးလီၤတၢ်ဖးမးကိးခါဒဲးပြးကလး လၢ Cambodia ခးပှၤ ခးပှၤ ခးပှၤန့ၣ်လီၤ. တမံၤဂ့ၤတလါဂ့ၤဒီး အဝဲအံၤမ့ၢ်ဝဲဒၣ်တၢ်ကစီၣ် လၢဒုးထံၣ်ဒုးနၢ်ဟူတံၤသကိးသ့ၣ်တဖၣ်ခံကပၤလၢာ် လၢယိၤဒီးလၢ Cambodia အသုဝဲအတၢ်ပာ်ဖျါန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.